လၢအဂ့ၤ ဒီပုၢ်ဝဲၢ်သ့ၣ်တဖၣ်နီၤ, တဂီၤညါအံၤအိၣ်ဒီးတၢ်ကစီၣ်လီၢ်လံၤတခါ လၢကွဲးဝဲဒၣ်လၢ 25 သီလံ, 25 4 2020, အဝဲန့ၣ် ယိၤ BBC ကွဲးဝဲဒၣ်နီၤ, ကွဲးပသံးဝဲဒၣ်ဖးထီဖးယွဲၢ်အဃိသတးဒီး ယဆိကမိၣ်လၢယကဟံးန့ၢ်ထဲလၢအဝဲအကဲဘျုးဒီးတမူတကိးသ့ၣ်တဖၣ်န့ၣ်လီၤ. အဝဲတၢ်ကစီၣ်အခိၣ်တီန့ၣ် တဲဝဲဒၣ်လၢ แรงงานข้ามชาติถูกกฎหมายกับความยากลำบากในการเข้าถึงสวัสดิการรัฐ တဲဝဲဒၣ်လၢပှၤလၢအဟဲမၤတၢ် လၢကီၢ်ကၠီၣ်တဲၣ်ပူၤ လၢအဘၣ်တၢ်သိၣ်တၢ်သီသ့ၣ်တဖၣ်န့ၣ် ဘၣ်သဂၢၢ်ဒီးတၢ်ကီတၢ်ခဲ လၢကနုာ်လီၤဝဲဒၣ်လၢပဒိၣ်အတၢ်မၤစၢၤသ့ၣ်တဖၣ်န့ၣ်လီၤ. အဝဲဒၣ်ကွဲးဝဲဒၣ်ဒ်အံၤ ဒ်သိးဒီးယတဲမုၢ်ကီၢ်တလီၤနီၤ, ကွဲးဝဲဒၣ်ဖးထီဖးယွဲၢ် ဒီးကွဲးပၣ်ဃုာ်စ့ၢ်ကီးဒီးပှၤ Cambodia ဟဲမၤတၢ်သ့ၣ်တဖၣ်န့ၣ် အဂ့ၢ်အကျိၤ, ဒီးဘၣ်ဆၣ်ဒီးယတကဟံးန့ၢ်ထဲလၢအဝဲဒၣ်ကွဲးဝဲဒၣ်လၢ ပှၤဟဲလၢကီၢ်ပယီၤသ့ၣ်တဖၣ်အဂ့ၢ်အကျိၤလီၤနီၤ. အဝဲဒၣ်ကွဲးဝဲဒၣ်ဒ်အံၤ, တံၣ်ဒါ အသးအိၣ်ဝဲဒၣ်နံၣ် 40 ဒီးအဝၤအမံၤဝဲဒၣ်လၢစီ အသးအိၣ်ဝဲဒၣ် 45 နံၣ်, ပှၤခံဂၤန့ၣ် တဲဝဲဒၣ်မ့ၢ်ပှၤကီၢ်ပယီၤဖိ သူဝဲဒၣ် เป็นชาวเมียนมา ဟဲဝဲဒၣ်လၢဝ့ၢ်တကူၣ်, ဒီးပှၤခံဂၤန့ၣ် ဟဲမၤတၢ်လၢတၢ်လီၢ်န့ၣ် ပကိးဝဲဒၣ်လၢ นครปฐม ဟဲမၤတၢ်န့ၣ် န့ၢ်ဝဲဒၣ် 2 နံၣ်ဘျဲၣ်လံ, 2 နံၣ်ဘျဲၣ်လံ, ဒီးအသုဝဲခံဂၤန့ၣ် တဲဝဲဒၣ်ဟဲမၤတၢ်လၢ အဝဲဒၣ် เฉาก๊วย အ company, တၢ်လၢ เฉาก๊วย န့ၣ် အတၢ်ထံၣ်သူသူတခါမ့ၢ်နီၤ, လၢ အိၣ်ဒီးအညၣ်သူသူဘျီန့ၣ် ပှၤအီၣ်လိာ်ကွဲဝဲဒၣ်ဖဲတၢ်ကိၢ်ခါန့ၣ် ဝံၣ်ဂ့ၤမးနီၤ ဆၢဆၢ, ပှၤခံဂၤန့ၣ် မၤတၢ်ဘၣ်တၢ်သိၣ်တၢ်သီမုၢ်မနီၤနီၤ, ဒ်သိးဒီးပဒိၣ်တၢ်နဲၣ်လီၤအသိးအဝဲ တလါတဘျီကဘၣ်လီၤဝဲဒၣ် ယိၤတဲဝဲဒၣ် ประกันสังคม မ့ၢ်နီၤ, ပဒိၣ်အတၢ်အံးထွဲကွၢ်ထွဲတခါန့ၣ် ကဘၣ်လီၤကိးလါဒဲး, ဒီးပှၤခံဂၤန့ၣ် တဲဝဲဒၣ်ဒိးန့ၢ်ဘၣ်ဝဲဒၣ် ခံဂၤန့ၣ် 15 သီန့ၣ် န့ၢ်ဝဲဒၣ် 1 ကလး, အခီပညီန့ၣ်ဒီး ပကတဲတ့ၢ်မး ကန့ၢ်ဝဲတဂၤယဲၢ်မၢသု, အဃိသတးန့ၣ် အစ့န့ၣ်ဒီး တဲဝဲဒၣ်ယဲၢ်မုၢ်မုၢ်နီၢ်နီၢ်လီၤနီၤ လၢကလီၤဝဲဒၣ်အဟံၣ်ငါ, ဒီးအစ့လၢအိၣ်တ့ၢ်သ့ၣ်တဖၣ်ဒီး ဆှၢန့ၢ်ဝဲဒၣ်အဖိ လၢအိၣ်လၢဟံၣ်လၢဃီသ့ၣ်တဖၣ်န့ၣ်လီၤ. ဘၣ်ဆၣ်သနာ်က့ တဲဝဲဒၣ်ပှၤခံဂၤအံၤန့ၣ် တမ့ၢ်ပှၤခံဂၤဘၣ်နီၤ, အခီပညီ ကွဲးဝဲဒၣ်အဂ့ၢ်အကျိၤန့ၣ် ထဲပှၤခံဂၤလီၤ. တဲဝဲဒၣ်ပှၤခံဂၤအံၤန့ၣ် အဝဲအတၢ်အိၣ်မူန့ၣ် ဘၣ်ဆီတလဲကွံာ်ဝဲအသးလၢတဖျးမဲာ်အတီၢ်ပူၤ, မ့ၢ်လၢတၢ်မၤလီၢ်လၢအမၤဝဲဒၣ်န့ၣ် တငါအသုဝဲလၢၤဘၣ်န့ၣ်လီၤ. ဒီးတတဲပၠးအသုဝဲစ့ၢ်ကီးဘၣ်. အဃိန့ၣ် တဲဝဲပှၤခံဂၤန့ၣ် တၢ်ဟဲနုာ်တအိၣ်လၢၤဘၣ် တထံၣ်ဃီန့ၣ်လီၤ. အတၢ်မၤလီၢ်န့ၣ် တဲဝဲဒၣ်ပှၤကီၢ်ပယီၤသ့ၣ်တဖၣ်ကအိၣ်ဝဲဒၣ်အဂၤ 50 ဃၣ်ဃၣ် အဂၤ 50 ဃၣ်ဃၣ်န့ၣ် တၢ်မၤလီၢ်ကစၢ်တဲဝဲဒၣ်လၢ တနံၤညါအံၤ သုတဘၣ်ဟဲမၤတၢ်လၢၤဘၣ်. အဃိသတးန့ၣ်ဒီး အပျဲၢ်အဘီၣ်သ့ၣ်တဖၣ်ကိးဂၤဒဲး ဖုးသံပျီၢ်ဂီၤဘၣ်အသး ဒီးအဝဲဒၣ်တံၣ်ဒါန့ၣ် ကတိၤဝဲဒၣ်တၢ်ဒီး BBC နီၤ ဟ့ၣ်ဝဲဒၣ်တၢ်ကစီၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်အံၤန့ၣ်လီၤ. ဒီးအဝဲတဲဝဲဒၣ်လၢ ခဲခါအံၤ ပဝဲဒၣ်ကိးနီၢ်ဂၤဒဲး ပဘၣ်သးက့ၤလၢပဒၢး ဘၣ်ယိၣ်တၢ်လၢပဖိသ့ၣ်တဖၣ်အဂီၢ် ဘၣ်ဆၣ်ပစ့တအိၣ်လၢၤဘၣ်. တိခိၣ်န့ၣ် တဲဝဲပတီၢ်ပာ်လၢပကမၤဒံးတၢ်နီတစဲးဖိတတီၤဖိ ဒ်သိးဒီးပကျိၣ်စ့မ့ၢ်အိၣ်န့ၣ်ဒီး အဝဲ ပကက့ၤတဲဝဲဒၣ်ဒ်န့ၣ်မး ဘၣ်ဆၣ်သနာ်က့ ကတီၤဃာ်သးတချုးဘၣ် တၢ်သ့ၣ်တဖၣ်န့ၣ် ကဲထီၣ်သးချ့ဒိၣ်မးန့ၣ်လီၤ. အဃိသတးခဲခါအံၤန့ၣ် တဲဝဲဒၣ် အဝဲဒၣ်စံးဘၣ်ကဒီးဝဲဒၣ်ဒီး BBC အဝဲဒၣ်ငါက့ၤဝဲဒၣ်အတၢ်မၤလီၢ်န့ၣ်မးနီၤ ခီပညီအကီၢ်ပယီၤ ပှၤကီၢ်ပယီၤအဂၤ 50 န့ၣ်ဒီး အဝဲဒၣ်တဘၣ်တၢ်ငါအီၤလၢၤဘၣ် ဘၣ်ဆၣ်သနာ်က့ ငါက့ၤဝဲဒၣ်တၢ်ထဲပှၤယိၤကီၢ် 18 ဂၤလီၤ. အဃိသတးဒီးန့ၣ်ဒီး ပကတဲတ့ၢ်မးအသုဝဲသ့ၣ်တဖၣ်န့ၣ် ကဲဝဲဒၣ်ပှၤလၢ အလီၤဘၣ်ဝဲဒၣ်တၢ်ကီတၢ်ခဲတပျၢ်ဃီန့ၣ်လီၤ. ဒီးအဝဲဒၣ် အဝၤန့ၣ်စံးဘၣ်ကဒီး BBC တဲဝဲဒၣ်လၢအသုဝဲသ့ၣ်တဖၣ်န့ၣ် လဲၤသံကွၢ်ဝဲဒၣ်ဘၣ်မတၤဒ်လဲၣ်, နသုတငါပှၤလၢၤ, နငါကဒါလၢပှၤယိၤကီၢ်သ့ၣ်တဖၣ်န့ၣ်, ဒီးအဝဲဒၣ် ပကတဲတ့ၢ်မးလၢ အဝဲလဲၤသံကွၢ်ဝဲဒၣ်ကန့ၣ်ဝံၤဘျီဒီး ဘၣ်တၢ်စံးဆၢကဒါက့ၤအီၤလၢ မၤသးတၢ်ကတိၤတအဲၣ်မုာ်ဘၣ်, တၢ်ကတိၤတအဲၣ်မုာ်ဘၣ်အဃိသတးဒီး မၤက့ၤဝဲဒၣ်တဘၣ် မၤက့ၤဝဲဒၣ်တသ့လၢၤစ့ၢ်ကီးဘၣ်န့ၣ်လီၤ. ခီဖျိလၢအသုဝဲသ့ၣ်တဖၣ် တမ့ၢ်ဝဲဒၣ်ပှၤကီၢ်ကၠီၣ်တဲၣ်အထံဖိကီၢ်ဖိဘၣ်န့ၣ်လီၤ. ဒီးအဝဲဒၣ်လဲၤသံကွၢ်ဝဲဒၣ်ဘၣ်ဃးဒီးပဒိၣ်စ့လၢလီၤဝဲဒၣ်ကိးလါဒဲးသ့ၣ်တဖၣ်န့ၣ် အဃိသတးဒီးအသုဝဲသ့ၣ်တဖၣ်န့ၣ် ကဒိးန့ၢ်ဘၣ်က့ၤ မတၤဒုအဘျုးအဖှိၣ်လဲၣ်. ခဲခါအံၤန့ၣ် တဲဝဲဒၣ်ပဝဲဒၣ်သ့ၣ်တဖၣ် ပဘုၣ်သးလၢာ်လံ ပစ့တအိၣ်ဘၣ်, ပက့ၤလၢဒီးပက့ၤတသ့ဘၣ်. အဃိသတးဒီးတဲဝဲခဲခါအံၤ တၢ်လၢသးမၤသ့ထဲတမံၤ ဘၣ်လဲၤဃ့အီၣ်သီခါမ့ၤလၢသီခါဖၠၣ်န့ၣ်လီၤ. ပဘၣ်သဂၢၢ်ဒီးတၢ်ကီတၢ်ခဲအါမးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်လီၢ်လၢ အဝဲဒၣ် တံၢ်ဒါ ဒီးအဝၤမံၤလၢစီ ငါအိၣ်ဝဲဒၣ်န့ၣ် မ့ၢ်ဝဲဒၣ်ပကတဲတ့ၢ်မးဟံၣ်လၢပှၤတ့လီၤဝဲဒၣ်တကဆူးတကဆူးတကဆူးသ့ၣ်တဖၣ်န့ၣ်နီၤ, ဒီးပှၤကီၢ်ပယီၤဖိငါဝဲဒၣ်အိၣ်တဘျုးဂၤညါ လၢဘၣ်သဂၢၢ်ဒီးတၢ်ကီတၢ်ခဲတမျိုးဃီဖဲဖဲန့ၣ်န့ၣ်နီၤ, ဒီးဘၣ်တဒူၣ်ဒူၣ်န့ၣ်ဒီး ပကတဲတ့ၢ်မးလၢ အဖိဒၢထီၣ်အမါဒၢထီၣ်ဒီးအိၣ်ဝဲဒၣ်စ့ၢ်ကီးနီၤ, ဒီးအဂၤတဂၤကိးဝဲဒၣ်မံၤလၢ မါခ့ နီၤ, တၢ်တဂၤအံၤန့ၣ် အဝဲဒၣ်ဟဲဝဲလၢပကိတပၤ အိၣ်ဝဲဒၣ် 41 နံၣ်နီၤ, အဝၤဃီန့ၣ်မံၤလၢ ယိၤယၣ် အသးအိၣ်ဝဲဒၣ် 47 နံၣ်, ဒီးမၤတၢ်ဖဲတၢ်လီၢ်ဖဲအံၤစ့ၢ်ကီးလီၤ. ဒီးအသုဝဲသ့ၣ်တဖၣ်န့ၣ် တလီၤတိၢ်တလီၤဆီစ့ၢ်ကီးဘၣ်, ဘၣ်သဂၢၢ်ဒီးတၢ်ကီတၢ်ခဲ COVID 19 အတၢ်ကီတၢ်ခဲတဘျီညါအံၤ ပှၤတငါအသုဝဲလၢၤစ့ၢ်ကီးဘၣ်န့ၣ်လီၤ. ဒီးတဲဝဲဒၣ်လၢအဖိအမါဒီးဒၢထီၣ်ဝဲဒၣ်စ့ၢ်ကီး ဒီးမၤက့ၤဝဲဒၣ်တဘၣ်တဘၣ်နီၤ, အဝဲဒၣ် ဝံသးစူၤ အဝဲဒၣ်စံးဘၣ်ဝဲဒၣ် BBC ပှၤမၤတၢ်ကစီၣ်န့ၣ် လၢတၢ်လီၤသးဘၣ်ဒိ အမဲာ်သၣ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးတဲစ့ၢ်ကီးဝဲဒၣ်လၢတၢ်ဆူးတၢ်ဆါတခါအံၤ မ့ၢ်ထီၣ်စးပှၤ ပကသံ, ခီပညီန့ၣ် ပကသံ, ဒီးတခါဒံးစ့ၢ်ကီး တချုးလၢပသံဒံးဘၣ်ဒီး အဲၣ်ဒိးတဲဝဲဒၣ်လၢ ပကသံဆိလၢတၢ်လီၤဒိသ့ၣ်တဖၣ်န့ၣ်လီၤ. အဃိသတးန့ၣ်ဒီး ဖျါထီၣ်ဝဲဒၣ်လၢပှၤသ့ၣ်တဖၣ်အံၤန့ၣ် တၢ်လၢအသုဝဲလိၣ်ဘၣ်ဝဲဒၣ်ဒိၣ်ကတၢၢ်န့ၣ် ခီပညီန့ၣ် အဲၣ်ဒိးဟဲက့ၤဝဲဒၣ်န့ၣ်လီၤ. ဒီးယဲဒၣ်စ့ၢ်ကီး ယထံၣ်ဘၣ်လၢတမူတကိးတနီၤနီၤ ပှၤလၢအမၤတၢ်လၢ ဘီကီးပူၤသ့ၣ်တဖၣ်တနီၤနီၤတဲဝဲ ကဲပှၤယိၤကီး ဘၣ်ဆၣ်နာ်က့မါတၢ်ဂီၤတအိၣ်ဘၣ်, ကဟဲက့ၤဒီးကပာ်တ့ၢ်မါတသ့စ့ၢ်ကီးဘၣ် မါဒၢထီၣ် အဝဲဒၣ်ပာ်တ့ၢ်န့ၢ်ယၤတၢ်ကွဲးသ့ၣ် ယဖးဒီးတခါဘၣ်တခါဒီး ယသးဘၣ်ဒိယမၤတဘၣ်ဘၣ်. ဒီးအဝဲတဂၤတဲကဒီးဝဲဒၣ်လၢ တဲဘၣ်ယၤမ့ၢ်နီၤ, လၢကၠီဧၢ တဲဝဲဒၣ်ခါခါဒုး တၢ်မၤတအိၣ်လၢၤဘၣ်, မ့ၢ်မံငါ တမၤဘၣ်တၢ်ဘၣ်ဖးယံာ်လံ တဘျုးသီလံ တဘျုးလါလံ, အဃိသတးဒီးန့ၣ် မၤက့ၤတဘၣ် မၤက့ၤတသ့လၢၤဘၣ် ကန့ၣ်မ့ၢ် အဃိသတးဒီးတနီၤနီၤဒီးတဲဝဲဒၣ် ကျဲမ့ၢ်အိးထီၣ်န့ၣ် တဲကျၢၤဘၣ်ပှၤတထံၣ်ဃီနီၤ. အခီပညီန့ၣ် ယနၢ်ပၢၢ်ဒီပုၢ်ဒီဝဲၢ်သ့ၣ်တဖၣ်န့ၣ် အတၢ်ကီတၢ်ခဲမူးမူးနီၢ်နီၢ်ကိးဂၤဒဲးလီၤ. ဘၣ်ဆၣ်နာ်က့ဒီး ယကဘၣ်မၤစၢၤသုဒ်လဲၣ်မး ယတယာ်တဘၣ်ဘၣ်. ယကလဲၤဟ့ၣ်လီၤသုတၢ်အီၣ်တၢ်အီဒီး ယကနၣ်ဃီဘၣ်ဒီး ယမၤတပှဲၤဘၣ်. ဘၣ်မတၤဒ်လဲၣ်န့ၣ် ပှၤနီၣ်ဂံၢ်အါမးနီၤ လၢပှၤလၢအလီၤဘၣ်တၢ်ကီတၢ်ခဲန့ၣ် ယဆိကမိၣ်သးလၢပှၤ 100 ဂီၤန့ၣ်တယၢဘၣ်, ပှၤ 1000 ဂီၤန့ၣ်တယၢနီၢ်ဆိဘၣ်. အခီပညီနမ့ၢ်လဲၤဟ့ၣ်နီၤလီၤဘုသးဒီး နကဘၣ်ကတီၤဃာ်ပှၤကညီလၢအကလးသ့ၣ်တဖၣ်အဂီၢ်လီၤ ယဆိကမိၣ်. နကဘၣ်လဲၤဟ့ၣ်တ zone ဝံၤတ zone တဂၤန့ၣ် ယဆိကမိၣ်သးလၢနမ့ၢ်ဟ့ၣ်ဘၣ်ဖုးသပှၢ်ကတၢၢ်ကန့ၢ်အဘုသးတဂၤ 5 ကံလိလီၤ. 5 ကံလိသိကန့ၢ်တဂၤတကိးလီၤ. အဃိသတးန့ၣ် ယဆိကမိၣ်သးလၢမ့ၢ်တၢ်မၤဖးဒိၣ်တခါလၢ ယဆိကမိၣ်ဘၣ်ဆၣ်နာ်က့ဒီး ယမၤတန့ၢ်ဘၣ် တၢ်တခါအံၤတဲညီလိၤလိၤ. အဃိသတးန့ၣ် ပှၤကညီအနီၣ်ဂံၢ်လၢကလးညါဒီး ယဝံတန့ၢ်ယယီၤတန့ၢ်ဘၣ် တဲညီလိၤလိၤဒ်န့ၣ် အိၣ်ဒၣ်တၢ်တခါလၢ ဘၣ်ယိၣ်ဘၣ်ဘီတၢ်လၢသုဂီၢ်ဒိၣ်မး နၢ်ပၢၢ်သုမူးမူးနီၢ်နီၢ်လီၤ. ဖဲသုလီၤဘၣ်တၢ်ကီတၢ်ခဲဒ်အံၤအဆၢကတီၢ်ခါ ဒ်သိးဒီးပှၤသ့ၣ်တဖၣ်အံၤလၢတၢ်ကစီၣ်ပူၤ BBC ပာ်ဖျါထီၣ်ဝဲဒၣ်န့ၣ်လီၤ. ယဆိကမိၣ်သးလၢသုဘၣ်သဂၢၢ်ဃုာ်တၢ်ကီတၢ်ခဲတမံၤဃီန့ၣ်လီၤ. အိၣ်က့ၤတခါလၢပခိးကွၢ်လၢ်က့ၤလၢပဒိၣ် ကမၤလီၤကဆှၣ်က့ၤဝဲဒၣ်တၢ်သိၣ်တၢ်သီသ့ၣ်တဖၣ်ဆံးယံာ်လဲၣ်, ဒ်သိးဒီးသုကဟဲက့ၤဘၣ် လၢသုတၢ်လီၢ်တၢ်ကျဲ လၢသုဒၢးသုလီၢ်, အဝဲန့ၣ်မ့ၢ်ဝဲဒၣ် ယတၢ်မုၢ်လၢ်အဒိၣ်ကတၢၢ် ဒီးတၢ်ကစီၣ်တဂီၤညါလၢဒုးသ့ၣ်ညါသုကိးနီၢ်ဂၤဒဲးန့ၣ်လီၤ. တၢ်ဘျုးလီၤ.